1 ပ့းတရူးအဆၢဖးဒိၣ် 2, မၤသးဒ်န့ၣ်ဒီး ပာ်ကွံာ်ကယဲၢ်တၢ်အၢတၢ်သီ, ဒီးကယဲၢ်တၢ်လွဲတၢ်လဲၤ, ဒီးတၢ်လီတၢ်ဝ့ၤ, ဒီးတၢ်သူၣ်ကါသးကါ, ဒီးကယဲၢ်တၢ်စံးအၢစံးသီ, ဒီးသုမ့ၢ်လ့ၣ်ကွၢ်တ့ၢ်လၢ ပကစၢ်မ့ၢ်တၢ်ဂ့ၤဒီး, ဒ်ဖိဆံးအိၣ်ဖျဲၣ်သီအသိးန့ၣ်, ဆၢန့ၢ်တၢ်နုၢ်ထံနီၢ်စၢ်ဘၣ်ဃးဒီးသူၣ်ဒီသး, ဒ်သိးသုကဒိၣ်ထီၣ်လၢအီၤတုၤလၢတၢ်အုၣ်က့ၤခီၣ်က့ၤတက့ၢ်. သုဟဲဆူအဝဲဒၣ်အအိၣ်ဒ်လၢၢ်မူတဖျၢၣ်အသိး, လၢအဘၣ်တၢ်ညိကွံာ်အီၤလၢပှၤကညီဘၣ်ဆၣ်ဒီး, မ့ၢ်တၢ်လုၢ်ဒိၣ်ပှ့ၤဒိၣ်, ဒီးဘၣ်ဃုထၢအီၤလၢယွၤလီၤ. ဒီးသုဝဲသ့ၣ်အံၤ, ဒ်လၢၢ်မူတဖၣ်အသိးန့ၣ်, ဘၣ်တၢ်သူၣ်ထီၣ် ဒီးကဲထီၣ်ဟံၣ်ဘၣ်ဃးဒီးသူၣ်ဒီသးန့ၣ်, ပှၤလုၢ်တၢ်အဒိၣ်အစီအဆှံတကလုာ်, ဒ်သိးသုကပာ်ထီၣ်တၢ်လုၢ်ဘၣ်ဃးဒီးသူၣ်ဒီသး လၢအဘၣ်ယွၤအသး လၢယ့ၣ်ၡူးခရံာ်အဃိန့ၣ်လီၤ. အဂ့ၢ်ဒ်အံၤ, တၢ်ကွဲးအသးဟဲဝဲဒ်အံၤ, ကွၢ်ကွၢ်, ယပာ်လီၤလၢတၢ်ခီၣ်ထံးအသနၢၣ် ဘၣ်တၢ်ဃုထၢ တၢ်လုၢ်ဒိၣ်ပှ့ၤဒိၣ်လၢစံယိၣ်အပူၤလီၤ. ဒီးပှၤလၢအနာ်အီၤတဖၣ်န့ၣ် အမဲာ်တဆှးဘၣ်လီၤ. မၤသးဒ်န့ၣ်ဒီး, မ့ၢ်လၢတၢ်လုၢ်ဒိၣ်ပှ့ၤဒိၣ်လၢ ပှၤလၢအနာ်တၢ်သုဝဲသ့ၣ်အဂီၢ်, မ့မ့ၢ်လၢပှၤလၢအတနာ်ဘၣ်တၢ်အဂီၢ်န့ၣ်, လၢၢ်လၢပှၤသူၣ်ဟ့ၣ်ညိကွံာ်ဝဲတဖျၢၣ်န့ၣ်, အဝဲန့ၣ်ထီၣ်ဘးလၢတၢ်သနၢၣ်အခိၣ်စိာ်, ဒီးကဲလၢလၢၢ်ဘၣ်တိၢ်, ဒီးလၢလၢၢ်ဒုးလီၤဃံၤတၢ်လီၤ. အဝဲသ့ၣ်တနာ်ဘၣ်တၢ်သတးဒီး, ဘၣ်တိၢ်ဘၣ်ထံးဝဲလၢတၢ်အကလုၢ်အဃိ, ဒီးတၢ်ပာ်စ့ၢ်ကီးအဝဲသ့ၣ်လၢတၢ်န့ၣ်အဂီၢ်လီၤ. မ့မ့ၢ်သုဝဲသ့ၣ်အံၤ, သုမ့ၢ်တၢ်အစၢၤအသွဲၣ် လၢအဘၣ်တၢ်ဃုထၢအီၤ, ပှၤလုၢ်တၢ်အဒိၣ်စီၤပၤ, ပှၤစီဆှံတကလုာ်, ပှၤဂီၢ်မုၢ်လၢတၢ်ပှ့ၤက့ၤအီၤ, ဒ်သိးသုကလီၣ်ဖျါထီၣ် ပှၤလၢအကိးန့ၢ်သု လၢတၢ်ခံးဆူတၢ်ကပီၤလီၤလးအပူၤတဂၤ အတၢ်ဂ့ၤတၢ်ဝါန့ၣ်လီၤ. လၢထံးလၢမူခိၣ်န့ၣ် သုတမ့ၢ်ဘၣ်ပှၤတကလုာ်ဘၣ်. မ့မ့ၢ်ခဲကနံၣ်အံၤ သုမ့ၢ်ယွၤအပှၤတကလုာ်လီၤ. လၢထံးလၢမူခိၣ်န့ၣ် သုတဒိးဘၣ်တၢ်သးကညီၤဘၣ်. မ့မ့ၢ်ခဲကနံၣ်အံၤ သုဒိးဘၣ်တၢ်သးကညီၤလီၤ. ပှၤလၢတၢ်အဲၣ်အီၤသ့ၣ်ဧၢ, ယဃ့ကညးသု, ဒ်ပှၤတမှံၤ ဒီးပှၤလဲၤတၢ်အသိး, ဟးဆှဲးတၢ်သးကွံဘၣ်ဃးဒီး တၢ်ဖံးတၢ်ညၣ် လၢအဒုးတၢ်ယၤတၢ်ဒီးပသူၣ်ပသးန့ၣ်တက့ၢ်. မ်သုအိၣ်ဒီးသုတကဲပဝးဂ့ၤလၢပှၤကလုာ်တဖၣ်အကျါ, ဒ်သိးပှၤလၢအစံးအၢသု ဒ်ပှၤမၤတၢ်အၢတၢ်သီန့ၣ်, တုၤအကွၢ်သုမၤတၢ်ဂ့ၤဒီး ကစံးထီၣ်ပတြၢၤယွၤ ဖဲတၢ်အိၣ်သကိးအမုၢ်နံၤန့ၣ်တက့ၢ်. မၤသးဒ်န့ၣ်ဒီး, ပာ်သုသးလၢကယဲၢ်ပှၤကညီအတၢ်စံၣ်ညီၣ်အဖီလာ် လၢပကစၢ်အဃိတက့ၢ်. လၢစီၤပၤဒ်ပှၤအဒိၣ်ကတၢၢ်, ဒီးလၢပဒိၣ်ဒ်ပှၤဒိးမၢအသးလၢအီၤလၢတၢ်စံၣ်ညီၣ်ဃာ်ပှၤမၤတၢ်အၢအဂီၢ်, ဒီးလၢတၢ်စံးထီၣ်ပတြၢၤပှၤမၤတၢ်ဂ့ၤအဂီၢ်အသိးန့ၣ်တက့ၢ်. အဂ့ၢ်ဒ်အံၤ, ယွၤအသးအိၣ်ဝဲဒ်အံၤ, လၢသုကဒုးအိၣ်ဘှီးကလာ်ပှၤဟးဂီၤဖိအတၢ်တသ့ၣ်ညါဘၣ် လၢသုမၤတၢ်ဂ့ၤအဃိန့ၣ်လီၤ. ဒ်ပှၤသဘျ့အသိးန့ၣ်, ဒီးတပာ်ဘၣ်တၢ်သဘျ့လၢတၢ်အၢအနီၢ်ကျၢၤဘၢဘၣ်, မ့မ့ၢ်ဒ်ယွၤအခ့အပှၤအသိးန့ၣ်တက့ၢ်. ယူးယီၣ်ပှၤကညီခဲလၢာ်တက့ၢ်. အဲၣ်ဒီပုၢ်ဝဲၢ်ခဲလၢာ်တက့ၢ်. ပျံၤယွၤတက့ၢ်. ယူးယီၣ်စီၤပၤတက့ၢ်. တၢ်အခ့အပှၤသ့ၣ်ဧၢ, ပာ်သုသးလၢသုကစၢ်အဖီလာ် လၢကယဲၢ်တၢ်သးပျံၤန့ၣ်တက့ၢ်. ထဲပှၤအဂ့ၤ, ဒီးပှၤအခုၣ်အမုာ်ဧိၤတမ့ၢ်ဘၣ်. မ့ၢ်လၢပှၤအကီစ့ၢ်ကီးတက့ၢ်. အဂ့ၢ်ဒ်အံၤ, ပှၤမ့ၢ်ဒိးတၢ်သူၣ်အုးသးအုး လၢပှၤမၤအီၤတတီတလိၤဘၣ်, လၢအသးလၢအသ့ၣ်ညါဒၣ်တၢ်ဘၣ်ဃးဒီးယွၤအဃိန့ၣ်ဒီး, အဘျုးအဖှိၣ်အိၣ်ဝဲလီၤ. အဂ့ၢ်ဒ်အံၤ, သုမ့ၢ်ဒိးတၢ်တီၢ်သု လၢသုတၢ်ဒဲးဘးအဃိ, ဒီးဝံသးစူၤတၢ်ဒီး, တၢ်စံးထီၣ်ပတြၢၤသုအလီၢ်အိၣ်ဒ်လဲၣ်. မ့မ့ၢ်တုၤသုမၤတၢ်ဂ့ၤဒီး ဘၣ်တၢ်လၢအဃိဒီး, သုမ့ၢ်ဝံသးစူၤတၢ်ဒီး, တၢ်န့ၣ်အိၣ်မးဒီးအဘျုးအဖှိၣ်လၢယွၤအမဲာ်ညါလီၤ. အဂ့ၢ်ဒ်အံၤ, သုဒိးတၢ်ကိးန့ၢ်သုဆူအဝဲန့ၣ်လီၤ. အဂ့ၢ်ဒ်အံၤ, ခရံာ်ဒိးတၢ်လၢပဃိ, ဒီးပာ်လီၤတဲာ်အဒိအတဲာ် ဒ်သိးပကယီၤအခီၣ်လီၢ်န့ၣ်လီၤ. အဝဲဒၣ်တမၤဘၣ်တၢ်ဒဲးဘးဘၣ်, ဒီးတၢ်တထံၣ်န့ၢ်ဘၣ်တၢ်လီတၢ်ဝ့ၤလၢအထးခိၣ်ဘၣ်. ဘၣ်တၢ်ဒုၣ်ဒွဲၣ် ဒီးတဒုၣ်ဒွဲၣ်ဆၢဘၣ်ဝဲဘၣ်. ဒိးတၢ် ဒီးတကတိၤပျံၤဘၣ်တၢ်ဘၣ်. မ့ၢ်အအးလီၤအသးလၢပှၤစံၣ်ညီၣ်တၢ်တီတဂၤအစုပူၤ, အဝဲဒၣ်အကစၢ်ဒၣ်ဝဲ ဒိးပတၢ်ဒဲးဘးလၢသ့အလိၤ လၢအနီၢ်ခိဒၣ်ဝဲအပူၤ, ဒ်သိးပကသံကွံာ်လၢတၢ်ဒဲးဘး, ဒီးပကမူထီၣ်လၢတၢ်တီတၢ်လိၤအပူၤလီၤ. ဒီးသုဘျါက့ၤလၢအဝဲဒၣ်ဘၣ်တီၢ်အပူၤလီၢ်အဃိလီၤ. အဂ့ၢ်ဒ်အံၤ, သုမ့ၢ်တ့ၢ်ဒ်သိလၢအဟးဖျိးကျဲအသိးန့ၣ်, ဘၣ်ဆၣ်ဒီးခဲကနံၣ်အံၤ သုတုၤက့ၤလၢပှၤကွၢ်သိ, ဒီးသုသးအပူၤကွၢ်တၢ်တဂၤအအိၣ်န့ၣ်လီၤ.